ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါစဲးပထ့ဘၢၣ်ထီၣ် 19 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. တနံၤတဲပၠးတၢ်ကစီၣ်အခိၣ်တီအိၣ်ဝဲဒၣ် ခံထံၣ်နီၤ. တထံၣ်န့ၣ် သုးက့ 5 နီၤ 15 သီကိးဝဲတၢ်ဒုးကစီၣ်ဒီးနီၤ BGF ဒီးပယီၤသုးကျိၤဟဲထီၣ် KNLA သုးနုာ်ခးသံဘၣ်ဒိအိၣ်ဝဲဒၣ် 60 ဘျဲၣ်တၢ်ကစီၣ်ပာ်ဖျါနီၤ. ခံခါတခါန့ၣ် မ့ၢ်လၢ ပအိၣ်ဒီကလုာ်တၢ်ထူၣ်ဖျဲး ကရၢခိၣ်နီၤ ကရၢခိၣ်ကျၢၢ်န့ၣ် PNLO ဒီး PNLA လီၤဖးကွံာ်ဒံး ဒ်သိးကရၢခံဖုနီၤ. မ့ၢ်တၢ်ကစီၣ်ခိၣ်တီသ့ၣ်တဖၣ်အံၤလီၤနီၤ. တဲဆိလၢ သုးက့ 5 နီၤ အဝဲဒၣ်တကလး 15 သီပတီၢ်ပူၤ တၢ်ဒုးကစီၣ်ပာ်ဖျါမးနီၤ. ဒီး KNU သုးက့နီၣ်ဂံၢ် 5 နီၤ 15 သီပတီၢ်ကပူၤ တၢ်ဒုးကဲထီၣ်ဝဲဒၣ် 64 ဘျီဒီးနီၤ ဒုၣ်ဒါသုးမီၤစိရိၤတကပၤန့ၣ် သံဝဲ 18 ဂၤဒီး ဘၣ်ဒိဝဲ 12 ဂၤ အိၣ်ဝဲအဂ့ၢ် တၢ်ကစီၣ်ပာ်ဖျါနီၤ. ကညီဒီကလုာ်စၢဖှိၣ်ကရၢ KNU သုးက့နီၣ်ဂံၢ် 5 မုၢ်တြီၢ်ကီၢ်ရ့ၣ်နီၤ 15 သီကတီၢ်ကိးပူၤနီၤ တၢ်ဒုးကဲထီၣ်ဝဲဒၣ် 64 ဘျီဒီး ဒုၣ်ဒါသုးမီၤစိရိၤန့ၣ် သံဝဲ 18 ဂၤနီၤ ဒီးဘၣ်ဒိဝဲဒၣ် 12 ဂၤ အိၣ်ဝဲအဂ့ၢ်န့ၣ်နီၤ မ့ၢ်ဝဲလၢ KNU မုၢ်တြီၢ်တၢ်ကစီၣ်စံးဝဲအသိးသ့ၣ်ညါဘၣ်န့ၣ်လီၤနီၤ. လါစဲးပထ့ဘၢၣ် 1 သီတုၤလၢလါစဲးပထ့ဘၢၣ် 15 သီနီၤ အကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲဒၣ် 64 ဘျီ ဒီးဒုၣ်ဒါသုးမီၤစိရိၤ ကဲထီၣ်ဝဲဝံၤဒီး ဒုၣ်ဒါသုးမီၤစိရိၤ ခးတပျုၢ်တပျီၤဝဲဒၣ်အဃိန့ၣ် ဘၣ်သံဝဲဒၣ်ကမျၢၢ်ထံဖိကီၢ်ဖိတဂၤနီၤ ဘၣ်ဒိဝဲလွံၢ်ဂၤ အိၣ်ဝဲအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤန့ၣ် သူဝဲဒၣ်ကဘီယူၤသ့ၣ်တဖၣ်ဟဲခးလီၤတၢ်အိၣ်ဝဲဒၣ်ဒီးနီၤ ဒီးကဘီယူၤလၢဟဲဆှၢဝဲတၢ်အီၣ်တၢ်အီ ဆှၢကျိချံပှၤသးသ့ၣ်တဖၣ်နီၤ ဒုၣ်ဒါသုးမီၤစိရိၤဟဲဆှၢဝဲတၢ်အီၣ်တၢ်အီသ့ၣ်တဖၣ်န့ၣ်နီၤ အိၣ်ဝဲဒၣ် အဘျီ ဖဲဟဲဆှၢဝဲတၢ်အီၣ်တၢ်အီဆၢကတီၢ်နီၤ ခးလီၤဝဲကျိဖးဒိၣ်န့ၣ် အဖျၢၣ် 90 နီၤ ခးတပျုၢ်တပျီၤဝဲနီၤ ဒ်သိးလၢအခးဝဲဒၣ် အဟံးန့ၢ်ဝဲက့န့ၢ်အဂီၢ်မးနီၤ အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. တၢ်ဒုးသ့ၣ်တဖၣ်န့ၣ် မ့ၢ်ဝဲဒၣ်လၢ တၢ်ဒုးအကတီၢ်ကိးပူၤန့ၣ် ဒုးဝဲဒၣ်လၢ သုးက့နီၣ်ဂံၢ် 5 သုးမုၢ်ဒိၣ်တကပၤန့ၣ် အတၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ကစီၣ်မ့ၢ်ဝဲဒၣ်လၢ သုးက့နီၣ်ဂံၢ် 5 15 သီကတီၢ်ကိးပူၤနီၤ တၢ်ဒုးကစီၣ်ပာ်ဖျါမးနီၤ. တၢ်ဒုးန့ၣ်အိၣ်ကိးမံၤဒဲးနီၤ ကန့ၣ်အဃိန့ၣ် ပာ်ဖျါဝဲသ့နီၤ. ဒီးယကစးတဲဝဲဒၣ်လၢ ဘၣ်ဃးလၢ BGF တၢ်ကစီၣ်ဒီးနီၤ. မုၢ်တြီၢ်ကီၢ်ရ့ၣ်ကတီၢ်ကိးပူၤ ဒုၣ်ဒါသုးမီၤစိ မုၢ်တြီၢ်ကီၢ်ရ့ၣ်ကိးပူၤနီၤ ဒုၣ်ဒါသုးမီၤစိရိၤအသုးကျိၤဒီး BGF သ့ၣ်တဖၣ်န့ၣ်နီၤ ဟဲထီၣ်ဝဲဒီးတၢ်ခးအဃိဒီး က့ၤလီၤက့ၤဝဲကတၢၢ်တံၢ်တကပၤဒီး ဘၣ်ဒိသံဘၣ်ဒိဘၣ်ထံးအိၣ်ဝဲဒၣ်အဂၤ 60 ဃၣ်ဃၣ်နီၤ တၢ်ကစီၣ်ပာ်ဖျါဝဲဒၣ်နီၤ. ပဝဲဒၣ်ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ်နီၤ ဒွဲၣ်လိၤကီၢ်ဆၣ်အကိးပူၤန့ၣ် ဒုၣ်ဒါသုးမီၤစိရိၤအသုးကျိၤဟဲနုာ်လီၤဝဲဒၣ်ဖဲန့ၣ်နီၤ ဒုၣ်ဒါသုးမီၤစိရိၤဒီး BGF သုးပာ်ဖှိၣ်သ့ၣ်တဖၣ်န့ၣ် ဟဲထီၣ်ဝဲအဆၢကတီၢ်ခါန့ၣ် ပဝဲဒၣ် KNLA သုးပာ်ဖှိၣ်သ့ၣ်တဖၣ် နုာ်လီၤခးဖဲကစၢၢ်သၢဖျၢၣ်နီၤ တီသိလိ အဆၢခိၣ်နီၤ ဒီးအဆၢလၢသ့ၣ်တဖၣ်န့ၣ် နုာ်လီၤခးခဲလၢာ်နီၤ. ကန့ၣ်အသိးန့ၣ် လၢလါစရၢ စဲးပထ့ဘၢၣ် အသီ 10 နီၤ တၢ်ဒုးကဲထီၣ်ဝဲဒၣ်ဆူၣ်ဆူၣ်ကလဲာ်အဃိဒီး တၢ်ဒုးကဲထီၣ်အိၣ်ဝဲဒၣ်ဆူၣ်ဆူၣ်ကလဲာ်န့ၣ် လီၢ်ကဝီၤသုးခီၣ်ထံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. ကတၢၢ်တံၢ် ကတၢၢ်တံၢ် ဒုၣ်ဒါသုးမီၤစိရိၤအိၣ်လၢကတၢၢ်တံၢ်ထီၣ်လၢကစၢၢ်သၢဖျၢၣ်လၢတီသိလိတကပၤန့ၣ်နီၤ အသုးပာ်ဖှိၣ်အသုးကျိၤလဲၤထီၣ်ဝဲဆၢကတီၢ်န့ၣ် ဖဲလဲၤထီၣ်ဝဲတုၤဖဲ ကစၢၢ်သၢဖျၢၣ်အဆၢလၢ်နီၤ ဒီးလၢကစၢၢ်သၢဖျၢၣ်အဖီခိၣ်ဘၣ်ဆၣ်အလီၢ်ကဝီၤခိၣ်ဃီသ့ၣ်တဖၣ်န့ၣ်နီၤ ပဝဲဒၣ် KNLA သုးက့နီၣ်ဂံၢ် 5 နီၤ သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤခးဝဲဒၣ်အဃိန့ၣ် ဒုၣ်ဒါသုးမီၤစိရိၤန့ၣ် သ့ၣ်ညါဘၣ်လၢသံဒီးဘၣ်ဒိဝဲန့ၣ် အိၣ်ဝဲဒၣ်အဂၤ 60 ဃၣ်ဃၣ်နီၤ. ဒ်န့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် လဲၤဝဲဆူတၢ်မဲာ်ညါတန့ၢ်လၢၤဘၣ်ဒီး က့ၤဂုၤလီၢ်ခံလၢကတၢၢ်တံၢ်တကပၤန့ၣ် သ့ၣ်ညါဘၣ်န့ၣ်လီၤနီၤ. တကးဒံးဘၣ်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤသးဖဲကတၢၢ်တံၢ်အသုးပာ်ဖှိၣ်အသုးကလၢၤန့ၣ်နီၤ လၢအပူၤကွံာ် 3 သီဖဲမဟါန့ၣ် ပဝဲဒၣ်တၢ်ပၢဆှၢကရူၢ်ရၢပလဲၤခးလီၤဝဲဒၣ် drone နီၤ 120 မ့ၣ်ပိၢ်သ့ၣ်ဒီးကျိဖးဒိၣ်ချံသ့ၣ်တဖၣ်မးနီၤ. ဒုၣ်ဒါသုးမီၤစိရိၤအပှၤသုးပာ်ဖှိၣ်သ့ၣ်တဖၣ်န့ၣ်နီၤ တၢ်သံတၢ်ဘၣ်ဒိဘၣ်ထံးအိၣ်ဝဲစ့ၢ်ကီးန့ၣ် သုးဂ့ၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်အသိးဒီးသ့ၣ်ညါဘၣ်စ့ၢ်ကီးန့ၣ်လီၤနီၤ. ကတၢၢ်ဒံးဒုၣ်ဒါသုးမီၤစိရိၤအသုးကလၢၤန့ၣ် တၢ်လဲၤနုာ်ခးဝံၤအလီၢ်ခံ ဒုၣ်ဒါသုးမီၤစိရိၤတခီန့ၣ် ခးသပျုၢ်သပျီၤဃဲၤဝဲကျိဖးဒိၣ်လၢဒူသဝီပူၤနီၤ, ခးဝဲလၢအယံၤယံၤ ခးဝဲလၢအဘူးယံၤနီၤ, အိၣ်ဝဲဒၣ်န့ၣ်နီၤ ခးလီၤဝဲကျိဖးဒိၣ်န့ၣ် ခးလီၤလၢ ထံသဲလ့နီၤ, လၢထံသဲလ့သဝီလၢပိာ်မၤဟဲသဝီတကပၤနီၤ ဒီးလၢသုးက့တၢတကပၤနာ်က့ ခးတပျုၢ်တပျီၤဃဲၤကၠိဝဲကျိဖးဒိၣ်အိၣ်ဝဲဒၣ်န့ၣ်နီၤ, တုၤလၢမဟါမုၢ်ဟါလီၤန့ၣ် ဆဲးခးဒံးဘၣ်ဝဲအဖၢမုၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. သုးက့ယဲၢ်လီၢ်ကဝီၤနီၤ, သုးက့ယဲၢ်လီၢ်ကဝီၤ တၢ်ဒုးကစီၣ် 15 သီတၢ်ကစီၣ်ပျါန့ၣ် ခါမ့ၢ်လၢ BGF သ့ၣ်တဖၣ်န့ၣ် လဲၤထီၣ်ဒီး ဖဲမဟါတၢ်ကစီၣ်န့ၣ် တဲပျးလံမ့ၢ်နီၤ, တဲဝဲလၢတၢ်သံတၢ်ဘၣ်တဘၣ်ထံးအိၣ်အါညါနီၤ, ဘၣ်ဆၣ်နာ်က့န့ၣ် အစရီပာ်ဖျါသ့ၣ်ညါလီၤတံၢ်ဝဲန့ၣ် တၢ်သံတၢ်ဘၣ်တဘၣ်ထံးအိၣ်ဝဲဒၣ်ဂၤ 60 နီၤ. ကန့ၣ်အသိးန့ၣ် ဆဲးလဲၤဆူတၢ်မဲာ်ညါတန့ၢ်လၢၤဘၣ်န့ၣ် အဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် က့ၤဂုာ်လၢအလီၢ်ခံလၢကတၢၢ်ဒံးတကပၤန့ၣ်လီၤနီၤ. ဒီးယကစံးတဲဘၣ်ဝဲဒၣ်လၢဘၣ်ဃးလၢကလုာ်ဒူၣ်အတၢ်ကစီၣ်တခါနီၤ, လီၤစ့ၣ်မုၢ်စၢ်ယံၤအဃိန့ၣ် တဲဘၣ်ယမိၢ်ဝဲသရၣ်သမါန့ၣ်လီၤနီၤ. တဝဲပအိၣ်ဒီကလုာ်တၢ်ထူၣ်ဖျဲးကရၢခိၣ်ကျၢၢ်နီၤ PNLO ဒီး PNLA လီၤဖးကွံာ်ဝဲဒၣ်ဒ်သိးကရၢခံဖု ဒီးမ့ၢ် PNLO ယဲၢ် PNLA န့ၣ် PNLA မ့ၢ်ဝဲပအိၣ်တၢ်ထူၣ်ဖျဲးသုးမုၢ်ဒိၣ်န့ၣ်ဘၣ်နီၤ, PNLA ဝဲန့ၣ် အတၢ်ကရၢခိၣ်ကျၢၢ်နီၤ. ပှၤခံဒူၣ်န့ၣ် ပှၤတဖုဃီနီၤ လီၤဘၣ်လီၤဖးထီၣ်ခံဒူၣ်ဒီး ယနၢ်တပၢၢ်န့ၣ်နီၤ. တဝဲစှၤသီအတီၢ်ပူၤ ခံခီခံကပၤဘိးဘၣ်ရၤလီၤလၢနီၤ ကအိၣ်ဂဲၤဆၢထၢၣ်ဒၣ်ဝဲ ဒ်ကရၢခံဖုလီၤဆီလၢနီၤ ပအိၣ်ဒီကလုာ်တၢ်ထူၣ်ဖျဲးကရၢခိၣ်ကျၢၢ်နီၤ PNLO နီၤ ဒီးတိၤတသွါဒီး PNLA အပူၤအဂ့ၢ်န့ၣ်လီၤနီၤ. ခီပညီသုးတဖုဒီးပဒိၣ်တဖုန့ၣ် ကဘၣ်အိၣ်လီၤဖးဝဲယါန့ၣ်ဃီနီၤ. ဒီးမ့မ့ၢ်လၢနီၤ PNLO ဒီး PNLA ပှၤဆီၣ်ထွဲမၤစၢၤတၢ်သုးခိၣ်ဒိၣ်စိနီၤ ခိအိၣ်ကးတခီန့ၣ် စံးဝဲလၢနီၤ ကအိၣ်ဂဲၤဆၢထၢၣ်ကမၤကဒီးဝဲဒၣ် ဒ်ထံကီၢ်ဒီတဘ့ၣ် အတၢ်ပတုာ်တၢ်ခးလံာ်ဃံးဃာ် NCA ကျဲသနူအသိးနီၤ အဂ့ၢ်န့ၣ်ဒီးနီၤ အဂ့ၢ်န့ၣ်လီၤနီၤ. ပတပၣ်ဃုာ်လၢကရၢလၢထီဒါသုးမီၤစိရိၤလၢၤဘၣ်. မတၤမးတဟးထီၣ်လၢ မတၤမးအအိၣ်ဘၣ်နီၤ လီၤဖးကွံာ်ခံဖုလီၤနီၤ. ပှၤခီပညီ ကွဲးပှၤကညီနာ်က့ ယတနၢ်တပၢၢ်နီၤ. တဲဝဲဒၣ် ယတပၣ်ဃုာ်လၢကရၢလၢထီဒါသုးမီၤစိရိၤဘၣ်. အခီပညီခိအီၣ်ကးန့ၣ်ကတဲယၤနီၤ သးအိၣ်န့ၣ် သးတပၣ်လၢပှၤထီဒါမီၤစိရိၤဘၣ်နီၤ ကမၤန့ၣ်နီၤ. မတဂၤမးတဟးထီၣ်လၢ မတဂၤမးတအိၣ်လၢ လီၤ တအိၣ်ဘၣ်နီၤ. တအိၣ်လၢအဝဲဒၣ် အဝဲသ့ၣ်အ PNLA တအိၣ်လၢၤဘၣ်ယဲနီၤ. လီၤဖးကွံာ်ဝဲကရၢန့ၣ်ခံဖုလီၤနီၤ. ဖဲလါစဲးပထ့ဘၢၣ်အသီ 10 ရက်နေ့နီၤ PNLO ဒီး PNLA ပှၤဆီၣ်ထွဲမၤစၢၤတၢ်သုးခိၣ်ဒိၣ်စိ ခိအိၣ်ကးနီၤ ဘိးဘၣ်ရၤလီၤဝဲဃာ်ဝဲလၢနီၤ ကဟးထီၣ်ကွံာ်အဝံၤအတဲာ်လၢ ခိၣ်သူၣ်ရ့ၣ် တီခိၣ်ရိၣ်မဲ ကိၣ်သူၣ်ရ့ၣ် ကိၣ်သူၣ်ရ့ၣ် တီခိၣ်ရိၣ်မဲ PNLO ကရၢအပူၤအဂ့ၢ်န့ၣ်လီၤ. အလၢ PNLO န့ၣ် ကဲပဒိၣ်လီၤဘၣ်နီၤ တၢ်လၢ O န့ၣ် organization မးနီၤ ပဒိၣ်မ့ၢ်ဘၣ်နီၤ အဝဲဒၣ်တၢ်ကရၢကရိအတီခိၣ်ရိၣ်မဲခိၣ်တဖုမးနီၤ. ကဲသိးန့ၣ် အဝဲဒၣ်ကဟးထီၣ်ဝဲလၢဒဲကိး ခိၣ်သူၣ်ရ့ၣ် ကွဲးဒီးပှၤကညီကျိာ်မ့ၢ် ပယီၤကျိာ်န့ၣ် ကကွဲးဒ်လဲၣ် ခိၣ်သူၣ်ရ့ၣ်အတီခိၣ်ရိၣ်မဲ PNLO ကရၢအပူၤအဂ့ၢ်န့ၣ်လီၤနီၤ. ခီပညီဝဲဟးထီၣ်ကွံာ်ဝဲလၢ PNLO အကရၢပူၤနီၤ ဝဲကက့ၤအိၣ်ဝဲလၢ PNLA ဒီးယန့ၣ်လီၤ. လါစဲးပထ့ဘၢၣ် 13 သီန့ၣ်နီၤ ခိၣ်သူၣ်ရ့ၣ်တီခိၣ်ရိၣ်မဲနီၤ PNLA တခီန့ၣ် ဘိးဘၣ်ရၤလီၤဃာ်ဝဲလၢ သုးဂ့ၢ်ဝီတဖၣ် တၢ်ဖ့ၣ်ဆၢစးထီၣ်ကဲထီၣ်တ့ၢ်ဒီးနီၤ သုးကီၣ်ကးအဘၢၣ်စၢၤဖဲ 2024 နံၣ် လါယနူၤအါရံၤ 21 သီနံၤနီၤ NCA တၢ်ဖံးတၢ်မၤတဖၣ် ပတုာ်သးလံအဂ့ၢ်န့ၣ်လီၤနီၤ. အဝဲန့ၣ်ဟးထီၣ်လၢ PNLO စုပူၤဒီး PNLO န့ၣ် တဲဝဲဒၣ်လၢဘၣ်ဃးလၢ NCA န့ၣ် တအိၣ်လၢၤဘၣ်နီၤ ပတုာ်သးလၢဒုၣ်ဒါသုးမီၤစိရိၤဟံးန့ၢ်တၢ်ဆၢထီၣ်မၤဝံၤလီၢ်ခံလံမးနီၤ. အစးထီၣ်လၢ 21 လၢ 24 လါယနူၤအါရံၤ 21 သီမးနီၤ. ဘိးဘၣ်ရၤလီၤဃာ်ဝဲလၢကတီၢ်ခဲအံၤန့ၣ် ကလုာ်ဒူၣ် ပှၤဖီၣ်စုကဝဲၤကရၢလၢအဆဲးလီၤပာ် NCA တဖၣ်န့ၣ်နီၤ အလဲၤထံၣ်သကိးဒီးသုးကီၣ်ကးဒီးနီၤ လၢနွံဖုမး EAO နီၤ အဆၢကတီၢ်တၢ်ပျဲလီၤဃာ်ဝဲဒၣ် PNLO ခၢၣ်စးတအိၣ်ဘၣ်အဂ့ၢ်ဒီးနီၤ ဘၣ်ထွဲဒီးကရၢ ခိၣ်ကျၢၢ်တၢ်ဖံးတၢ်မၤတဖၣ်အဖီခိၣ်န့ၣ်နီၤ ခိၣ်နၢ်ယဲၢ်ဂၤလၢတၢ်ဟ့ၣ်လီၤမူဒါတၢ်ဆၢတဲာ်မး တၢ်ဆၢတဲာ်မးမ့ၢ်ဒၣ်နီၤ အမ့ၢ်အတီအဂ့ၢ်န့ၣ်လီၤနီၤ. ခီပညီဝဲဒၣ် PNLO ဒီး PNP န့ၣ် မ့မ့ၢ်လၢ PNLO န့ၣ် ဘၣ်ဒီး ဟးထီၣ်ကွံာ်ဝဲလၢ PNLA အပူၤယဲန့ၣ်ဘၣ်ဒီးနီၤ အဝဲဆၢတဲာ်ဝဲလၢတၢ်တမၤဃုာ်ဒီးဝဲဒၣ် ခီပညီ NCA လီၤမးနီၤ လၢဟးဂီၤဝဲလၢ ပှၤဒုၣ်ဒါသုးမီၤစိရိၤသ့ဝဲတၢ်စိရိၤဝဲလီၢ်ခံန့ၣ် ပှၤကညီလံန့ၣ် ဖးနာ်က့ ယနၢ်တပၢယဘၣ်နၤ အကွဲးဝဲ R2K နီၤ R2K မ့ၢ်အကွဲးတၢ်ကစီၣ်န့ၣ် ကွဲးပှၤကညီအဆၢတဲာ်န့ၣ် ဘၣ်လီၤဖးတလိၤဘၣ်နၤ အဝဲမ့ၢ် ကလုာ်ဒူၣ်ဒီးဖဲန့ၣ်တဖုန့ၣ် တၢ်လၢ PNLO ဒီး PNLA န့ၣ် အိၣ်ဝဲဒၣ်ဖဲ ယိၤဒိၣ်ကလံၤထံးမးနီၤ ဖဲကရံၣ်နံၤအကီၢ်ဆၢန့ၣ် တမ့ၢ်ယါဘၣ်တဖုန့ၣ် တမ့ၢ်ဘၣ်ဒီး အဝဲဒၣ်တၢ်တဖုန့ၣ် လီၤဆီဆီဒံးနီၤ PNLO ဒီး PNLA န့ၣ် လီၤဆီတဖုနီၤ လၢဝဲန့ၣ် PNO ဒီး PNA လံနီၤ အိၣ်ဖဲအဝဲဒၣ်ဟု အဝဲဒၣ်ဖဲကရံၣ်နံၤအဆၢနီၤ PNO ဒီး PNLA ဃီနီၤ တၢ်ဟးလၢ PNLO လၢခိအိၣ်ကးကရၢနီၤ ဒီးခိအိၣ်ကရၢန့ၣ် အဝဲအပဒိၣ်ဒီးအသုးနီၤ ခံဖုန့ၣ် ကလီၤဖးထီၣ်ခံဖုဒီး ဒီးလီၤဖးလီၤဖးကွံာ်ဘျီဒီး ကဲထီၣ်က့ၤမ့ၢ်အီၤလဲၣ်အပှၤလၢာ်နီၤ ဒီးအဝဲသ့ၣ်နာ်က့န့ၣ် မ့ၢ်ဝဲတဲန့ၣ် တၢ်လၢ PNLO PNLA သ့ၣ်တဖၣ်နာ်က့န့ၣ် အထံအကီၢ်န့ၣ် အကီၢ်စဲၣ်တအိၣ်ဘၣ်မးနီၤ အအိၣ်ဝဲလၢယိၤဒိၣ်ကီၢ်စဲၣ်ပူၤလီၤ ကအိၣ်လၢလီၢ်ကဝီၤတၢ်ပၢလီၤသးမးနီၤ ယဆိကမိၣ်န့ၣ် မ့မ့ၢ်လၢအထံအဝဲဒၣ်အကီၢ်စဲၣ်န့ၣ် ပှၤတပာ်န့ၢ်ဘၣ်မးနီၤ အကီၢ်စဲၣ်ဒီးအိၣ်ဝဲဒၣ် လၢဝဲဒၣ်ရခၢၣ် ရခၢၣ်နီၤ ဆီ ကခ့ၣ် ကရံၣ်နံၤနီၤ ဒီးယိၤဒိၣ် ဒီးကီၢ်စဲၣ်နွံမးနီၤ ယိၤဒိၣ်ဒီးတလၢၤဒီးဝဲဒၣ်ပဝဲဒၣ်ပှၤကညီဒီး အိၣ်ဝဲနွံဘ့ၣ်ဒီးနီၤ မ့မ့ၢ်လၢနတဲ ပအိၣ်အဝဲဒၣ် PNLO PNLA သ့ၣ်တဖၣ်န့ၣ် အကီၢ်စဲၣ်တအိၣ်ဘၣ် အိၣ်ဝဲလၢယိၤဒိၣ်ကီၢ်ပူၤဒီး အိၣ်ဝဲလၢ အတၢ်အိၣ်ဆူၣ်တၢ်ကျဲအလီၢ်ကဝီၤနီၤ အဝဲန့ၣ်မ့ၢ်တၢ်ကစီၣ်တခါနီၤ ထံၣ်ဘၣ်လၢစ့ၣ်မုၢ်သးယိၤဒီး တဲဘၣ်မိၢ်သရၣ်သမါလီၤနီၤ ဒီးတၢ်ကစီၣ်ခဲလၢာ်န့ၣ် တနံၤညါဝဲလၢစံးဘျုးမိၢ်သရၣ်သမါ ကွၢ်ယတၢ်ကစီၣ်အိၣ်ဆူၣ်လီၤကီမၤန့ၢ်အီၤကဲ ပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.